အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်လီၤပအဲၣ်ဒိးဟ့ၣ်ဒုးသ့ၣ်ညါသုကမ့ၢ်ဝဲဒၣ် တၢ်ကတီၤကျိၤကျဲခွံထံၣ် လၢကမၤစှၤလီၤပခိၣ်ဆူၣ်လီၤထဲန့ၣ်လီၤ. တနံၤအံၤ ပသးလီၤဘှံးလီၤဘှါလၢပခိၣ်ဆူၣ်တဖၣ်အသိထီၣ်ဝဲခဲအံၤခဲအံၤ ဒီးဘၣ်အၢစၢဘူၣ်စၢဘါန့ၣ်လီၤ. အဃိဒီး ပအဲၣ်ဒိးပှ့ၤပခိၣ်ဆူၣ်ခဲအံၤခဲအံၤန့ၣ်လီၤ. ဒီးပမ့ၢ်ကွၢ်ပခိၣ်ဆူၣ်သ့ၣ်တဖၣ်န့ၣ် ကဲထီၣ်တၢ်ဂ့ၢ်ကီန့ၣ် ပပှ့ၤဝဲဒၣ်ပခိၣ်ဆူၣ်ခဲအံၤခဲအံၤအဃိ ပခိၣ်ဆူၣ်သ့ၣ်တဖၣ်လီၤထဲးဝဲ ဒီးပခိၣ်အဘ့ၣ်စ့ၢ်ကီးဃ့ထီဝဲသ့န့ၣ်လီၤ. အဃိသတးဒီး အဲၣ်ဒိးတဲဖျါန့ၢ်သုဘၣ်ဃးဒီး ပဘၣ်ပှ့ၤပခိၣ်ကျိၤကျဲခွံထံၣ် လၢကမၤစှၤလီၤကွံာ်ပခိၣ်ဆူၣ်လီၤထဲးအဂီၢ်န့ၣ်လီၤ. ကျိၤကျဲတၢတထံၣ်န့ၣ် ပကဘၣ်သူဝဲဒၣ်ထံကိၢ်လၢာ်လၢာ်ဖိန့ၣ်လီၤ. ညီနုၢ်ထံလၢပသူအီၤမုၢ်ဆ့ၣ်မုၢ်ဂီၤန့ၣ် အဝဲမၤဟးဂီၤဝဲဒၣ်ပခိၣ်ဆူၣ်အက့ၢ်အဂီၤသ့ဝဲန့ၣ်လီၤ. ဒီးပမ့ၢ်ပှ့ၤဝဲဒၣ်ပခိၣ်ဆူၣ်လၢထံချီလၢာ်လၢာ်ဖိအံၤန့ၣ် လၢခံသီတသီဒၣ်လဲာ်န့ၣ် ပခိၣ်ဆူၣ်ဖိသ့ၣ်တဖၣ်န့ၣ်ကဆှီဝဲ ဒီးကဆှၣ်ဝဲန့ၣ်လီၤ. ဒီးထံလၢပပှ့ၤပခိၣ်အတၢ်ကိၢ်န့ၣ် ကြၢးအိၣ်ဝဲဒၣ် 38 ဖီ centigrade န့ၣ်လီၤ. ကျိၤကျဲခံထံၣ်တထံၣ်န့ၣ် တၢ်ဖှံခိၣ်ဆူၣ်ကသံၣ်အတၢ်ကဲဘျုး, ပှၤလၢအခိၣ်ဆူၣ်အဘိဆံးဒီး ပှၤလၢအခိၣ်ဆူၣ်ဟးဂီၤညီသ့ၣ်တဖၣ်အဂီၢ်န့ၣ် တၢ်ပီးတၢ်လီလၢဘၣ်တၢ်ထုးထီၣ်အီၤလၢတၢ်ကမၤဂ့ၤထီၣ်ဝဲဒၣ်ခိၣ်ဆူၣ်အဂီၢ်သ့ၣ်တဖၣ်န့ၣ် ပသူအီၤကျိၤကျဲမ့ၢ်တဘၣ်န့ၣ် ပခိၣ်ဆူၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်ညီကဒၣ်န့ၣ်လီၤ. ဒီးသိလၢပှၤဖှူဝဲပှၤအခိၣ်ဆူၣ်စ့ၢ်ကီး ကြၢးဝဲဒၣ်လၢပကဘၣ်သူအီၤတနွံထဲခံဘျီန့ၣ်လီၤ. ကျိၤကျဲသၢထံၣ်တထံၣ်န့ၣ် ပကဘၣ်သူဝဲဒၣ်သံၣ်န့ၣ်လီၤ. ပတဘၣ်သူဝဲဒၣ်သံၣ်လၢအမ့ၢ် brush ဘၣ်. ဘၣ်မနုၤဃိလဲၣ်န့ၣ် ပသူဝဲဒၣ် brush အံၤန့ၣ် ပခိၣ်ဆူၣ်လီၤထဲးဝဲအဃိ ကြၢးပသူဝဲဒၣ်သံၣ် ဒ်မုၢ်ဆ့ၣ်မုၢ်ဂီၤပသူညီနုၢ်အသိးန့ၣ်လီၤ. ပမ့ၢ်ခွံဝဲဒၣ်ပခိၣ်လၢ brush န့ၣ် ပခိၣ်ဆူၣ်ဘၣ်အၢဘၣ်သီဝံၤ ပခိၣ်ဆူၣ်အတၢ်လီၤထဲးသ့ၣ်တဖၣ်န့ၣ် အါထီၣ်ဝဲန့ၣ်လီၤ. အဃိသတးဒီး ဂ့ၤဝဲဒီးကြၢးဝဲလၢပကဘၣ်ခွံဝဲဒၣ်ပခိၣ်လၢသံၣ်န့ၣ်လီၤ. ကျိၤကျဲလွံၢ်ထံၣ်တထံၣ်န့ၣ် ပခိၣ်ဆူၣ်န့ၣ် ပကဘၣ်ပာ်အီၤဒ်န့ဆၢၣ်အသိးန့ၣ်လီၤ. လၢပခိၣ်ဆူၣ်အဂီၢ် တၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် မ့ၢ်တဘၣ်လိာ်သးဒီးပခိၣ်ဆူၣ်န့ၣ် ပသူအီၤတသ့ဘၣ်. ဒီးနနီၢ်ကစၢ်ဒၣ်နဲ နမ့ၢ်ဆူၣ်နခိၣ်မ့ၢ်ဂ့ၤ, နမ့ၢ်ဘိၣ်ဃာ်နခိၣ်ဆူၣ်ဖိသ့ၣ်တဖၣ်မ့ၢ်ဂ့ၤ, နသူဝဲဒၣ်တၢ်ဖှံခိၣ်ကသံၣ်သ့ဝဲန့ၣ်လီၤ. ဒီးနမ့ၢ်မၤနဲဒ်န့ၣ်ဒီး နကဒိးန့ၢ်ဘၣ်ခိၣ်ဆူၣ်လၢအကဆှီ ဒီးကတူၢ်ဝဲဒၣ်တုၤလၢခံနံၤတနံၤဒၣ်လဲာ်န့ၣ်လီၤ. ကျိၤကျဲယဲၢ်ထံၣ်တထံၣ်န့ၣ် ပကဘၣ်သူဝဲဒၣ်တၢ်ပှ့ၤခိၣ်လၢအဘၣ်လိာ်သးဒီးပခိၣ်ဆူၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပနီၢ်ကစၢ်ဒၣ်ဝဲ ပခိၣ်ဆူၣ်ဃ့ထီဧါ, အသိသ့ၣ်တဖၣ်ဟးထီၣ်အါဧါ, မ့တမ့ၢ်န့ၣ်ဒ်ညီနုၢ်လီၤဧါန့ၣ် ပနီၢ်ကစၢ်ဒၣ်ဝဲန့ၣ် ပသ့ၣ်ညါဒၣ်ပသးန့ၣ်လီၤ. ပမ့ၢ်သူဝဲဒၣ်တၢ်ပှ့ၤခိၣ်ကသံၣ်လၢအတဘၣ်လိာ်သးဒီးပခိၣ်ဆူၣ်န့ၣ် အဝဲကဘၣ်အၢဘၣ်သီ ဒီးကမၤဘၣ်ဒိဝဲဒၣ်ပခိၣ်ဆူၣ်အံၤညီကဒၣ်န့ၣ်လီၤ. ဒီးကျိၤကျဲဃုထံၣ်တထံၣ်န့ၣ် ဖဲပသူဝဲဒၣ်တၢ်မၤဘျၢခိၣ်ဆူၣ်လၢစဲးဖီကဟၣ်အဆၢကတီၢ်, ဖဲပသူဝဲဒၣ်တၢ်မၤဘျၢခိၣ်ဆူၣ် ဒီးမ့တမ့ၢ်တၢ်မၤတကံဝဲဒၣ်ပခိၣ်ဆူၣ်သ့ၣ်တဖၣ်, ဒီးတၢ်သ့ၣ်တဖၣ်န့ၣ် ဘၣ်တၢ်သူအီၤလၢစဲးဖီကဟၣ်န့ၣ်လီၤ. ဒီးဖဲလၢပသူဝဲဒၣ်စဲးသ့ၣ်တဖၣ်အခါန့ၣ် ပကဘၣ်သူဝဲဒၣ်တၢ်ကိၢ်လၢအစှၤကတၢၢ်ဝံၤမး ပကဘၣ်မၤဝဲဒၣ်ပခိၣ်န့ၣ်လီၤ. ပမ့ၢ်တသူဝဲဒ်န့ၣ်ဘၣ်ဒီး မ့ၣ်အူအကိၢ်လၢပသူအီၤလၢပမၤပခိၣ်ဆူၣ်အံၤန့ၣ် ပခိၣ်ဆူၣ်အဘိဖိသ့ၣ်တဖၣ်န့ၣ် ကဃ့ထီဝဲဝံၤဒီး ဟးဂီၤကွံာ်ဝဲညီ, ဒီးပခိၣ်ဆူၣ်စ့ၢ်ကီးလီၤထဲးဝဲန့ၣ်လီၤ. ဒီးကျိၤကျဲနွံထံၣ်တထံၣ်န့ၣ် ဖဲပပှ့ၤပခိၣ်ဝံၤခံသီန့ၣ် အကဲထီၣ်သးဒ်လဲၣ်. တၢ်မၤကဆှီဝဲဒၣ်ပခိၣ်ဆူၣ်လၢကသံၣ်န့ၣ် မၤပျီကွံာ်ဝဲဒၣ် ပခိၣ်ဆူၣ် cell လၢအသံသ့ၣ်တဖၣ်, ဒီးတၢ်ဘၣ်အၢဘၣ်သီလၢပမၤကဆှီကီခဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပခိၣ်ဆူၣ်တဖၣ်စ့ၢ်ကီးဘျၢဝဲဒီးထီဝဲချ့ထီၣ်ဝဲဒၣ်န့ၣ်လီၤ. တၢ်ပီးတၢ်လီမ့ၢ်လၢပှဲၤဝဲန့ၣ် ပမၤလၢပဟံၣ်သ့ဝဲဒၣ်န့ၣ်လီၤ. ဒီးကျိၤကျဲဃိးထံၣ်တထံၣ်န့ၣ် ပဘၣ်ဆီတလဲဝဲဒၣ်ပခိၣ်သခၢၣ်အဒၢခဲအံၤခဲအံၤန့ၣ်လီၤ. တၢ်လၢခိၣ်သခၢၣ်န့ၣ် အဝဲစူးထုးထီၣ်ဝဲဒၣ်နဖံးဘ့ၣ် ဒီးနခိၣ်ပူၤတၢ်အသိလၢအဟးထီၣ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် တၢ်လၢအစူးထုးထီၣ်ဝဲသ့ၣ်တဖၣ်န့ၣ် က့ၤကဲထီၣ်ကဒါက့ၤဝဲဒၣ် bacteria အဃၣ်ဖိသ့ၣ်တဖၣ်ဝံၤ မၤဘၣ်အၢဝဲဒၣ်ပခိၣ်ဆူၣ်အဘိဖိသ့ၣ်တဖၣ်န့ၣ်လီၤ. ဒီးခိၣ်သခၢၣ်အဒၢဖိသ့ၣ်တဖၣ်န့ၣ် ကြၢးလၢပကဘၣ်ဆီတလဲအီၤတနွံတဘျီန့ၣ်လီၤ. ကျိၤကျဲခွံထံၣ်တထံၣ်ဒီးအကတၢၢ်တထံၣ်န့ၣ် ပကဘၣ်ဒီသဒၢဝဲဒၣ်ပခိၣ်ဆူၣ်တဖၣ်ဖဲတၢ်ကိၢ်အဆၢကတီၢ်, ဖဲတၢ်ကိၢ်အဆၢကတီၢ်မ့ၢ်ဂ့ၤ, တၢ်ခုၣ်လီၤအဆၢကတီၢ်မ့ၢ်ဂ့ၤ, ကြၢးလၢပဒီသဒၢဝဲဒၣ်ပခိၣ်လၢခိၣ်မီၣ်န့ၣ်လီၤ. ဖဲလၢပမ့ၢ်မၤဒ်အံၤန့ၣ်ဒီး ပခိၣ်ဆူၣ်အဂ့ၢ်သ့ၣ်တဖၣ်စ့ၢ်ကီးဂ့ၤထီၣ်ဝဲ, ဒီးကဒီသဒၢစ့ၢ်ကီးပခိၣ်ဆူၣ်အတၢ်လီၤထဲးစ့ၢ်ကီးန့ၣ်လီၤ. အဃိဒီး R2K ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, တနံၤအံၤ လၢတၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်လၢပဟ့ၣ်ဒုးသ့ၣ်ညါသုလၢအမ့ၢ်ဝဲဒၣ် တၢ်ကတီၤကျိၤကျဲခွံထံၣ်လၢကမၤစှၤလီၤပခိၣ်ဆူၣ်လီၤထဲးအံၤန့ၣ် ယနာ်လၢပှၤဒိကနၣ်တၢ်ဖိခဲလၢာ် ကလူၤပိာ်ထွဲမၤပိာ်ထွဲဝဲဒီး ကဒိးန့ၢ်ဘၣ်ခိၣ်ဆူၣ်လၢအဂ့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.